အီစလါစးကဝဲဒ်အိၣ်မူဆိပှၤဂီၢ်ချ့ကိးဂၤဒဲးလီၤ. တမ့ၢ်တဟါညါအံၤနီၤ အဝဲဒၣ်ဟဲထံၣ်လိာ်ကဒီးသးလံနီၤ. အဝဲတထံၣ်ဘၣ်လိာ်သးဘျုးသီနီၤ. တၢ်တဘျုးသီတီၢ်ပူၤန့ၣ် ယက့ၤဆိကမိၣ်ကဒါက့ၤတၢ်လၢယတဲသ့ၣ်တဖၣ်ဒီး ယဟဲဟ့ၣ်ခီဟ့ၣ်နီၤလီၤသ့ၣ်တဖၣ်န့ၣ် မ့ၢ်ကကဲဘျုးကဲဖှိၣ်လၢ ပှၤတနီၤအဂီၢ်စ့ၢ်ကီးဧါမ့ၢ်နီၤ. မ့တမ့ၢ်ဘၣ်န့ၣ် ကကဲထီၣ်တၢ်လီၤနံၤ ဒီးတၢ်နံၤဘၣ်ဖးလဲဧါမ့ၢ်နီၤ. အဃိသတးန့ၣ် ဟီဒုဒီး ယဘၣ်က့ၤ ပကတဲလဲၣ် က့ၤသုံးသပ်လီၤကဒါက့ၤမ့ၢ်နီၤ, က့ၤသမံသမိးလီၤကဒါက့ၤသးတစဲးဖိ. ဒီးအဂၤတခါန့ၣ် ထံၣ်လၢ social media ပူၤန့ၣ် ပှၤလၢအသ့ဘၣ်သ့ၣ်တဖၣ်န့ၣ် အိၣ်အါမး, ဘၣ်ဃးလၢပၢပြးတၢ်ဂ့ၢ်မ့ၢ်ဂ့ၤ, ထံရူၢ်ကီၢ်သဲးတၢ်ဂ့ၢ်မ့ၢ်ဂ့ၤ, ထံလီၢ်ကီၢ်ပူၤတၢ်ဂ့ၢ်မ့ၢ်ဂ့ၤ, ဒုးယၤတၢ်ဂ့ၢ်မ့ၢ်ဂ့ၤ, ဖိဒံဖိသၣ်တၢ်ဂ့ၢ်မ့ၢ်ဂ့ၤ, တၢ်ဂ့ၢ်မ့ၢ်အိၣ်ထီၣ်တခါလၢ်လၢ်န့ၣ် ပှၤလၢအကပဲာ်ထံနီၤဖးတၢ်ဒီး ပှၤလၢအကတဲတၢ်သ့ၣ်တဖၣ်န့ၣ် အိၣ်အါမးအဃိသတးန့ၣ်ဒီး အဝဲဒၣ်ယဘၣ်ယိၣ်လၢယကမ့ၢ်စ့ၢ်ကီးပှၤတဂၤလၢပှၤသ့ၣ်တဖၣ်န့ၣ်အကျါဒီး အါတက့ၢ်ပှၤလၢတဲတၢ်သ့ၣ်တဖၣ်န့ၣ် အိၣ်လၢကီၢ်ချၢနီၤ. ပှၤလၢအိၣ်လၢကီၢ်ချၢသ့ၣ်တဖၣ်န့ၣ် ပှၤမ့ၢ်တဲတဘျီလၢ်လၢ်လၢပှၤကီၢ်ချၢသ့ၣ်တဖၣ်န့ၣ် သုတသ့ၣ်ညါနီတမံၤဘၣ်, အိၣ်ထဲလၢသုတဲ သုကလၢကလံၤကျါလီၤ, ဟဲက့ၤကွၢ်လၢတၢ် လၢတၢ်မဲာ်ညါလၢအံၤ ပဘၣ်မၤဒ်လဲၣ်ဒ်လဲၣ် အမ့ၢ်နီၤ, အမ့ၢ်လီၤ, အမ့ၢ်တပှၢ်တၢၢ်လီၤ. ပဝဲဒၣ်ပအိၣ်ဒၣ်ပတဲတၢ်လီၤ, ပထံၣ်လၢတၢ်ကစီၣ်တတီၤဒီးပတဲလီၤ, ပတသ့ၣ်ညါဘၣ်တၢ်ဂ့ၢ်တၢ်ကျိၤ, ဒီးပှၤဘၣ်ဟ့ၣ်လီၤပှၤသးဒ်လဲၣ်, ပှၤဘၣ်မၤတၢ်လၢ အဝဲတၢ်ဃံးတၢ်စ့ပူၤဒ်လဲၣ်န့ၣ် ပတသ့ၣ်ညါဘၣ်နီၤ. အဃိသတးန့ၣ်န့ၣ် ပမ့ၢ်တဲတၢ်တခါခါန့ၣ် ပဘၣ်ပလီၢ်သးဒိၣ်မး ဒ်သိးလၢသုတကဲထီၣ်ဝဲဒၣ်တၢ်သံတၢ်လၢပှၤဂၤအဂီၢ်တဂ့ၤမ့ၢ်နီၤ. နာ်က့န့ၣ် ယထံၣ်လၢဒီပုၢ်ဝဲၢ်တနီၤဒုး အတပလီၢ်သးဘၣ်အဃိ အမ့ၢ်အဝဲသ့ၣ်ညါတၢ်ခဲလၢာ်အဃိဒ်တဲတဘၣ်ဘၣ်, တဲဝဲဖဲအကိာ်ပူၤဟဲထီၣ်ဒီးတၢ်ကတိၤဟဲထီၣ်န့ၣ် တဲဝဲလီၤနီၤ. အဃိသတးတၢ်ကတိၤသ့ၣ်တဖၣ်န့ၣ်န့ၣ် တၢ်လၢပတဲန့ၣ်န့ၣ် တဘျီခီန့ၣ် ပဘၣ်က့ၤပာ်သူၣ်ပာ်သးလၢတၢ်လၢယတဲထီၣ်အံၤန့ၣ် အကလဲၤမၤဂ့ၤန့ၢ်ပှၤကညီပှဲၤဂၤလဲၣ်, မ့ၢ်ဘၣ်န့ၣ် အကလဲၤမၤအၢ ဒီးအကဒုးကဲထီၣ်ဝဲဒၣ်တၢ်သူၣ်ဟ့သးဟ့လၢပှၤပှဲၤဂၤအဂီၢ်လဲၣ်န့ၣ်နီၤ. ပဘၣ်ဆိကမိၣ်ဒီးပဲာ်ထံနီၤဖးအီၤစ့ၢ်ကီးနီၤ. နာ်က့န့ၣ် တၢ်လၢယအဲၣ်ဒိးတဲတဟါညါဒုးတၢ်မ့ၢ်တၢ်ဂ့ၢ်ဝဲန့ၣ်ဘၣ်, တၢ်ဂ့ၢ်လၢအဂၤတခါန့ၣ် ဟီဒုး အဝဲလၢ အဟဲဆီၣ်သနံးယၤလၢယအဲၣ်ဒိးတဲတဟါညါဟီဒုးမ့ၢ်ဝဲဒၣ်လၢ တၢ်တနွံခံနွံတီၢ်ပူၤန့ၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် အဝဲဒၣ်အဆူၣ်အကိၤဒိၣ်မး, ဒီးတၢ်ဒုးတၢ်ယၤမ့ၢ်အိၣ်ထီၣ်န့ၣ် န့ဆၢၣ်န့ၣ် တၢ်ဘၣ်ဒိဘၣ်ထံးကအိၣ်ထီၣ်, တၢ်သံတၢ်ပှၢ်ကအိၣ်ထီၣ်ဒီး တၢ်ဘၣ်ဃ့ၢ် စံၣ်မှံဟးဖျိးနာ်က့ကအိၣ်ထီၣ်မးနီၤ. တၢ်တခါန့ၣ်ဟီဒုးန့ၣ် ပလဲၤခီဖျိဘၣ်အနံၣ်တဘျုးဆံလံနီၤ. အတမ့ၢ်တၢ်လီၤဆီဘၣ်. နာ်က့တၢ်လၢလီၤဆီတခါန့ၣ်န့ၣ် ပဒီပုၢ်ဝဲၢ်တနီၤန့ၣ် အဟံးန့ၢ်ဝဲဒၣ်တၢ်ဂီၤလၢ ပသိၣ်ဒူသ့ၣ်တဖၣ် အဝဲအဟ့ၣ်လီၤသးသမူလၢအသံတၢ်ဂီၤန့ၣ်ဒီး အကွဲးဒၣ် caption လၢ သုဟ့ၣ်လီၤသုသးသမူလၢကီၢ်စၢဖှိၣ်အဂီၢ်န့ၣ် အကၢကီၢ်လံဧါ. တကွဲးဝဲ directly ကန့ၣ်ဘၣ်, နာ်က့အခီပညီကန့ၣ်မးနီၤ. အခီပညီန့ၣ်လၢ သုဟ့ၣ်လီၤသုသးသမူကလီကလီလီၤကန့ၣ်နီၤ. အဃိသတးန့ၣ် ယဖးဒီးယထံၣ်ဒီးပှၤ share ဒီးယထံၣ်ဘျီဒုဒီး ယက့ၤဆိကမိၣ်လၢပှၤလၢအကွဲးဒၣ်တဂၤန့ၣ် အလီၢ်မးနီၤ. ဘၣ်မနုၤဃိလၢပဘၣ်ကွဲးဒၣ်ဒ်လဲၣ်နီၤ. ယဆိကမိၣ်ဘၣ်သ့ၣ်သ့ၣ်န့ၣ်လၢအဝဲန့ၣ် ကမ့ၢ်ပှၤကညီလၢအတသးလီဝဲဒၣ်ကီၢ်စၢဖှိၣ်ဘၣ်, အအဲၣ်ဒိးဝဲလၢပှၤကညီတၢ်သဘျ့ independent လၢအဝဲသ့ၣ်တဲဝဲဒၣ်, အဲၣ်ဒိးဝဲဒၣ်လၢကီၢ်သူလ့ၤတၢ်သဘျ့ယါနီၤ, အဲၣ်ဒိးမၤသကိးတၢ်ဒီးပှၤနီတဖုဘၣ်, အဝဲန့ၣ်မ့ၢ် အဃိသတးန့ၣ်န့ၣ် သုသံကလီကလီလီၤမး တဲဝဲန့ၣ်, ဒ်လဲၣ်ဂ့ၤနီၤ ပှၤလၢအကွဲးဒၣ်တဂၤအံၤန့ၣ် မတၤတဂၤကွဲးလဲၣ် ယတသ့ၣ်ညါဘၣ်, နာ်က့ယထံၣ်လၢပှၤက့ၤ share ကဒါအံၤတဆီ, ပှၤလၢအကွဲးဒၣ်တဂၤအံၤန့ၣ် ဒ်လဲၣ်ဂ့ၤန့ၣ် နလဲၤတဲ နလဲၤမၤဆဲးအဲးဒီး နလဲၤနံၤဘၣ်ဖးလဲ တၢ်ဒီးပှၤလၢအသံတဂၤကန့ၣ်န့ၣ် အတဘၣ်ဘၣ်မးနီၤ. မ့ၢ်ဘၣ်ဝဲဒၣ်ပမ့ၢ်ကွၢ်ကဒါက့ၤလၢပှၤကညီတဂၤအသကဲးပဝးနီၤ, ပှၤကညီ human နီၤ, အသကဲးပဝးန့ၣ် ပတကြၢးမၤတၢ်ဒ်န့ၣ်ဘၣ်. တၢ်သံန့ၣ် အတမ့ၢ်တၢ်တခါလၢနကဘၣ်တဲလိာ်ကွဲအီၤဒီး နကဘၣ်တဲဆဲးအီၤဘၣ်နီၤ. အဝဲဒၣ် ပကဘၣ်လဲၤ တၢ်တခါန့ၣ် ပကဘၣ်လဲၤခီဖျိအီၤကိးဂၤဒဲးလီၤ. ပှၤသ့ၣ်တဖၣ်န့ၣ် မ့ၢ်ဘၣ်ဃုာ်ပဟံၣ် မ့ၢ်ဘၣ်ဖုးပဟံၣ်ဖိဃီဖိန့ၣ် ပကတူၢ်ဘၣ်ဒ်လဲၣ် လၢပှၤမၤနံၤ ပှၤမၤလီၤနံၤအီၤဒ်န့ၣ်ဒီး ပှၤတဲဆဲးအဲးတၢ်ဒ်န့ၣ်နီၤ. အဝဲန့ၣ်တခါနီၤ. အဂၤတခါန့ၣ်န့ၣ် ပှၤလၢအအိၣ်လၢကီၢ်ချၢသ့ၣ်တဖၣ်နီၤ, ပှၤမ့ၢ်တဲ ဒ်သိးလၢယတဲမုၢ်ကၢန့ၣ် သုအိၣ်လၢကီၢ်ချၢသုတသ့ၣ်ညါတၢ်နီတမံၤဘၣ်နီၤ. သုဟဲက့ၤကွၢ်လၢအံၤ ပဘၣ်မၤတၢ် ပဘၣ်မၤတၢ်ဒ်လဲၣ်ဒ်လဲၣ်န့ၣ်နီၤ, အမ့ၢ်နီၤ. ပအိၣ်လၢကီၢ်ချၢပတသ့ၣ်ညါတၢ်နီတမံၤဘၣ်. အဃိသတးန့ၣ်န့ၣ် ပှၤမ့ၢ်တဲပှၤအိၣ်လၢကီၢ်ချၢန့ၣ် အဘၣ်ပှၤကညီလၢအိၣ်လၢကီၢ်ချၢကိးဂၤဒဲးလီၤ. ပှၤလၢအိၣ်လၢကီၢ်ချၢလၢအဟ့ၣ်မၤစၢၤဝဲဒၣ်တၢ်ပၢၢ်ဆၢသ့ၣ်တဖၣ်န့ၣ် အိၣ်အါမးလၢအတတဲတၢ်နီတမံၤဘၣ်, အတ complain ဘၣ်နီၤ, အတတဲ အဝဲ အတပကတဲလဲၣ်လၢ တတဲအါတဲစှၤတၢ်နီတမံၤဘၣ်, တၢ်မၤစၢၤမ့ၢ်လိၣ်ထီၣ်ဘျီလၢ်လၢ်န့ၣ် ဟ့ၣ်လီၤဝဲဒၣ်အစုမၤတၢ်မၤစၢၤ ကိးဘျီဒဲးန့ၣ် အိၣ်အါမးဒီးယစံးဘျုးစံးဖှိၣ်ဘၣ်ပှၤသ့ၣ်တဖၣ်န့ၣ်နီၤ. ဒ်န့ၣ်အသိးလီၤ. တဘျီလၢ်လၢ်လၢတၢ်မၤစၢၤမ့ၢ်လိၣ်ဘၣ်တၢ်မၤစၢၤန့ၣ် ပှၤလၢအတဟ့ၣ်တၢ်မၤစၢၤနီတဘျီဘၣ် ဘၣ်ဆၣ်သနာ်က့န့ၣ် တဲဆူးတဲဆါဝဲဒၣ် တၢ်လၢအဝဲအကပၤကပၤသ့ၣ်တဖၣ်န့ၣ် အိၣ်စ့ၢ်ကီးနီၤ. ဒီးအဂၤတခါန့ၣ် ပအိၣ်လၢပှၤထံပှၤကီၢ်နီၤ, ပဟဲတုၤလၢကီၢ်သၢဘ့ၣ်တဘ့ၣ် ပကိးလၢကီၢ်သၢဘ့ၣ်တဘ့ၣ် လၢ ဟဲတုၤလၢ Australia, USA လၢ Europe နီၤ, အဝဲဒၣ် ပဟဲတုၤလၢပှၤထံပှၤကီၢ် ပှၤတူၢ်လိာ်ပှၤမုာ်မုာ်လီၤနီၤ, ပှၤတူၢ်လိာ်ပှၤမုာ်မုာ်လီၤ ဒီးပဒိးန့ၢ်ဘၣ် citizen နီၤ, ဒီးပ အဝဲဒၣ်ပအိၣ်ဘၣ်ဒ်သိးလၢ ပမၤလၢပကစၢ်မ့ၢ်ကဲန့ၣ် ပအိၣ်ဘၣ်ဒ်သိးလၢပှၤထံဖိကီၢ်ဖိ ပှၤထူလံၤဖိလၢအအိၣ်သ့ၣ်တဖၣ်အံၤ ပအိၣ်ဘၣ်အပတီၢ်ပတီၢ် တုၤသိးဒီးအဝဲသ့ၣ်လီၤနီၤ. ပဂုာ်ကျဲးစၢးမ့ၢ်ကဲန့ၣ် ပန့ၢ်ဘၣ်တၢ်ခွဲးတၢ်ယာ်ဒ်သိးသိးကသိးလၢပှၤလၢအန့ၢ်ဘၣ်လီၤ. မတဂၤမးတဟဲကွၢ်တလီၤပှၤ, မတဂၤမးတဟဲ အဝဲဒၣ်ပကတဲလဲၣ် ခွဲခြားဆက်ဆံပှၤဘၣ်နီၤ. အဃိသတးန့ၣ်န့ၣ် ပှၤလၢအတဲလိာ်သးလၢအသးလီဝဲဒၣ်အကီၢ်သဘျ့ ကီၢ်သူလ့ၤတၢ်သဘျ့နီၤ သ့ၣ်တဖၣ်န့ၣ်န့ၣ်ဒီး တဲဆါတဲပယွဲတၢ် တဲဆဲးအဲးတၢ် ပှၤကညီကဒဲကဒဲမးန့ၣ် ကွၢ်တလီၤကဒါက့ၤလိာ်သးနီၤ. အဃိသတးန့ၣ် နသးလီကီၢ်သဘျ့န့ၣ် မ့ၢ်နကၢကီၢ်ဒီး ပှၤလၢနကန့ၢ်ဝဲဒၣ် လၢနကပၢဘၣ်နထံနကီၢ်လံဧါ. ပဘၣ်သံကွၢ်လီၤပသးနီၤ. ဘၣ်မနုၤလဲၣ် ပအိၣ်လၢပှၤထံဖိကီၢ်ဖိခဲအံၤန့ၣ် ပဘၣ်လူၤဝဲဒၣ်တၢ်သိၣ်တၢ်သီတမံၤဃီဒီး ပှၤထံဖိကီၢ်ဖိလၢအအိၣ်တ့ၢ်ဖဲအံၤသ့ၣ်တဖၣ်န့ၣ် လူၤဝဲလီၤ. မတဂၤမးတအိၣ်လၢတၢ်သိၣ်တၢ်သီဖီခိၣ်ဘၣ်, မတဂၤမး အဝဲတန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လီၤဆီဘၣ်နီၤ. နမၤမ့ၢ်ကဲန့ၣ် နဒိးန့ၢ်ဘၣ်လၢနကစၢ်လီၤ. နမ့ၢ်မၤကမၣ်တၢ်ဒီး နဘၣ်တူၢ်ဘၣ်လၢနကစၢ်လီၤနီၤ. အဃိသတးန့ၣ်န့ၣ် အဝဲဒၣ် ယတဲထီဘိန့ၣ် ပအိၣ်လၢကီၢ်ချၢန့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လီၤဆီတခါလၢ ပဘၣ်မၤလိန့ၢ်တၢ်လၢအဂ့ၤသ့ၣ်တဖၣ်နီၤ. ယတဲတၢ်ခါန့ၣ်ဘျီဒီး ပှၤတနီၤထံၣ်လၢ ပဘၣ်ဟဲမၤလိတၢ်မနုၤလဲၣ်, ဟဲသံကွၢ်ဆဲးအဲၣ်ဒၣ်သ့ၣ်တဖၣ်နာ်က့အိၣ်ဒံး. နဘၣ်မၤလိန့ၢ်တၢ်လၢအဂ့ၤသ့ၣ်တဖၣ်လၢပှၤတၢ်ပာ်သူၣ်ပာ်သးသ့ၣ်တဖၣ်လၢအဂ့ၤလၢအလဲၢ်လၢအထီသ့ၣ်တဖၣ်မ့ၢ်နီၤ. နကွၢ်ကွၢ် ဟဲအိၣ်လၢပှၤထံဖိကီၢ်ဖိ အဝဲပှၤကီၢ်ကစၢ်နီၤ, ပကတဲလၢပှၤကီၢ်ကစၢ်သ့ၣ်တဖၣ်န့ၣ်န့ၣ် မ့ၢ်အဲၣ်ဒိးပာ်ဆံးပှၤ, မ့ၢ်အဲၣ်ဒိးကွၢ်တလီၤပှၤ, မ့ၢ်အဲၣ်ဒိးမၤတၢ်န့ၣ် အဝဲသ့ၣ်မၤဝဲသ့. ဘၣ်ဆၣ်သနာ်က့န့ၣ် ခီဖျိလၢအဝဲသ့ၣ်အတၢ်ထံၣ်ထီၣ်ဘးအဃိသတးန့ၣ်န့ၣ် အထံၣ်ပှၤဒ်သိးလၢ အတထံၣ်ပှၤဒ်သိးလၢယကဲဝဲဒၣ် ပှၤကလုာ်တကလုာ်လၢအဟဲလၢ Asia ဘၣ်, အဝဲသ့ၣ်ထံၣ်ပှၤဒ်သိးလၢ ပှၤကညီ human being တန့ၣ်တကလုာ်လီၤနီၤ. ပှၤလၢအဆိကမိၣ်တၢ်တုၤနီၤ, ပှၤလၢအဆိကမိၣ်တၢ်တတုၤသ့ၣ်တဖၣ်စ့ၢ်ကီးန့ၣ် အိၣ်အါမးလၢအဝဲဒၣ် အခွဲခြားဆက်ဆံပှၤဒ်သိးလၢ racist မ့ၢ်ပတဲသ့ၣ်တဖၣ်နာ်က့န့ၣ်အိၣ်က့ၤ, တၢ်ခါန့ၣ်ဟီန့ၣ် ကဲဝဲ nature လီၤ. နာ်က့ဒ်လဲၣ်ဂ့ၤဟီဒ်န့ၣ် ပဝဲလၢပတဲလီၤပသးလၢပအဲၣ်ဒိးအိၣ်ဒီးတၢ်သဘျ့ ပအဲၣ်ဒိးန့ၢ်ဝဲဒၣ်ပထံပကီၢ် ပအဲၣ်ဒိးပၢလီၤပကစၢ်သးန့ၣ်န့ၣ် မ့ၢ်ပကၢကီၢ်လံဧါ, မ့ၢ်ပသကဲးပဝးန့ၣ် အတုၤလၢထီၣ်ဘးလၢပကအိၣ်ဒီးပနီၢ်ကစၢ်တၢ်သဘျ့, ပကပၢလီၤပသး, ဒီးပကအိးထီၣ်ပသးလဲၢ်လဲၢ်လၢပှၤဂၤကဟဲသ့အိၣ်လၢပထံပကီၢ်ပူၤလံဧါ, ဒ်သိးလၢပအိၣ်လၢပှၤထံပှၤကီၢ်ခဲခဲအံၤန့ၣ် ပတူၢ်လိာ်အီၤသ့လံဧါ. တၢ်တခါန့ၣ် ပကက့ၤသံကွၢ်လီၤကဒါက့ၤသးနီၤ, ပဒီပုၢ်ဝဲၢ်လၢအိၣ်လၢကီၢ်ချၢကိးဂၤဒဲးနီၤ, တၢ်ဘျုးတၢ်ဖှိၣ်ဖးဒိၣ်နီၤ.